တနံၤညါဒီးဝံသးစူၤလီၤ တၢ်ဆၢကတီၢ်ဒီး တလၢကွံာ်ဖးဒိၣ်ညါ, နာ်က့ပဘၣ်ဃ့ဝံသးစူၤလိာ်သးလီၤ. ဘၣ်မနုၤလဲၣ် ကီၢ်တဘ့ၣ်အပူၤ ပသ့ၣ်ညါကိးဂၤဒဲးလီၤ. ဘၣ်ဖံးဘၣ်မၤဘၣ်လဲၤဘၣ်က့ၤ တၢ်လီၤယံၤတတီၤတတီၤအဃိသတးန့ၣ် တၢ်ဆၢကတီၢ်ဒုးစဲးခံလီၤ. နာ်က့ဒီးတမံၤတမံၤန့ၣ် တၢ်ခဲလၢာ်န့ၣ် ကကဲက့ၤတၢ်လၤကပီၤလီၤ. အဃိသတးန့ၣ်ဒီး ကွဲမုာ်ဘၣ်က့ၤ ဒီပုၢ်ဝဲၢ်လၢအအိၣ်လၢတၢ်ဃုာ်တၢ်ဃၢၤသ့ၣ်တဖၣ်ခါခံန့ၣ်ဒီး လၢတၢ်ခိၣ်ဒုးအဖီလာ်, ဒီးဖဲန့ၣ်ဒီး ပကလဲၤဆူတၢ်မၤလၤကပီၤက့ၤမၤထူရၤ အတၢ်ရဲၣ်တၢ်ကျဲၤန့ၣ်လီၤ. အဃိသတးန့ၣ်ဒီး ဃ့ကညးက့ၤသု ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် မ့ၢ်ဝံၤလီၤန့ၣ် ပကအိၣ်ဒီးတၢ်လိာ်ကွဲသ့ၣ်တဖၣ် ဝံၤလီၤတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်လီၤ. ဟဲက့ၤနုာ်လီၤမၤသကိး ဟဲက့ၤမၤပှဲၤသကိးက့ၤ လီၢ်ဆ့ၣ်နီၤကိးဂၤဒဲးတက့ၢ်. အဃးသကိးလံ. မ့ၢ်ဝဲဒၣ် စီၤဖိဒီး စီၤမီၤစၣ်ဒီးစီၤဖိရီၤတဖၣ်လီၤ. ပှၤသၢဂၤအံၤ မ့ၢ်ပှၤမၤစၢၤကီၢ်ခိၣ်အတၢ်မၤဒီးအတၢ်ဘံၣ်တၢ်ဘၢန့ၣ်လီၤ. စီၤဖိဒီးမၤစၢၤကီၢ်အတၢ်မၤဘူးဘူးတံၢ်တံၢ်, မ့ၢ်အဝဲခံဂၤန့ၣ် ဘၣ်တၢ်ထွဲအီၤ, ဘၣ်တၢ်ထွဲဒီးသ့ၣ်ခိၣ်စဲခ့လီၤ. လၢပှၤကျါ ပှၤလၢအဘူၣ်ထီၣ်တဂ့ၤကမ့ၢ်စီၤကၠီကွဲးလီၤ. အဝဲပိာ်ဃုာ်ခိၣ်နၢ်ဖးအခံ မ့ၢ်လၢအဝဲက့ၤဆူအသုထံဝဲၢ်လီၢ်လၢအအိၣ်ဆိးလီၤအသး ဖဲတီၢ်နီၣ်ကစၢၢ်ကျါ ဖဲလါခွဲလၢ အအိၣ်စီၤစုၤဒီးကီၢ်တရံး မုၢ်ထီၣ်အမံၤလါ 20 န့ၣ်လီၤ. အဝဲအသကိး စီၤပရဲစိအကျိခး တဲာ်တခိၣ် ကပီၤဘၣ်ဝဲဒၣ် မၤထူရၤအမုၢ်နံၤလၢတနံၤညါန့ၣ်လီၤ. ပစံးဘျုးဘၣ်ဝဲဒၣ် ပှၤတဝၢခိၣ်နၢ် ဒီးပှၤကိးဂၤဒဲးလၢ ပာ်ဖှိၣ်မၤသကိးတၢ်လၢတနံၤညါအံၤ, ဒီးယစံးဘျုးဘၣ်စ့ၢ်ကီး ယဒ့မုၣ်ဖိတဂၤ လၢအဝဲဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢ ယကဘၣ်ဖးထီၣ်ဝဲဒၣ် KTLA အလံာ်ဟ့ၣ်ယုာ်လၢတနံၤညါအံၤအဃိန့ၣ်လီၤ. ခဲအံၤန့ၣ် ယကဖးထီၣ်ဝဲဒၣ် ကညီကီၢ်သူလ့ၤသုးမုၢ်ဒိၣ် KTLA သုးခိၣ်ကျၢၢ်နၢၤဒါဘိၣ်မြ အတၢ်ကတိၤလီၤဖဲမၤထူရၤနံၣ် ပှဲၤထီၣ် 73 ဝီတဝီ. တနံၤအံၤမ့ၢ်ဝဲမၤထူရၤမုၢ်နံၤပှဲၤထီၣ် 73 ဝီတဝီလံန့ၣ်လီၤ. အဆိ ယစံးဘျုးဘၣ် စံးဘျုးစံးဖှိၣ်ဘၣ်က့ၤဝဲဒၣ်တၢ်ထံတၢ်တီကစၢ် လၢအဟ့ၣ်ပှၤတၢ်ခွဲးတၢ်ယာ် လၢပကမၤတၢ်လၢပထံပကီၢ် ဒီးပပှၤကလုာ်အဂီၢ်န့ၣ်လီၤ. ဒ်ပမ့ၢ်ပှၤတကလုာ်အသိး ပအဲၣ်ဒိးအိၣ်ဒီးပထံပကီၢ် ပတၢ်သဘျ့ဒၣ်ပဝဲလီၤ. ဘၣ်ဆၣ် ပယီၤကလုာ်ဒိၣ်စိသနူ ဒီးသုးမီၤစိရိၤ ဆီၣ်ဘံၣ်ဆီၣ်ဘၢ မၤအၢမၤနး မၤတရီတပါပဝဲပှၤကညီဖိတဖၣ်အဃိ ပဘၣ်ဖီၣ်ထီၣ်စုကဝဲၤ ဒီးဒုးတၢ်လၢ ပပှၤကလုာ်အဂီၢ်န့ၣ်လီၤ. ခိၣ်နၢ်သိၣ်ဒူမၤထူရၤ ဒီးထံဖိကီၢ်ဖိတဖၣ် လုၢ်ထီၣ်အသးလၢပပှၤကလုာ်တၢ်သဘျ့အဂီၢ်န့ၣ်လီၤ. မၤထူရၤတဖၣ်အတၢ်ဟ့ၣ်လီၤအသးအံၤ ကမ့ၢ်ဝဲတၢ်မၤနီၣ်တခါ လၢပပှၤကလုာ်သးပ့ၤနီၣ်အီၤတသ့ဘၣ်န့ၣ်လီၤ. မၤထူရၤသွံၣ်ထီဘိကတိၤတၢ်ဒီးပှၤ ဒီးကမ့ၢ်တၢ်ဂံၢ်တၢ်ဘါအခိၣ်သ့ၣ်တခါ လၢပကကါထီၣ်ပခီၣ်ဆူညါန့ၣ်လီၤ. ပဝဲ KTLA သုးမုၢ်သံၣ်ဘိအတၢ်ပညိၣ်တခီ မ့ၢ်ဝဲတၢ်မၤလၢထီၣ်ပှဲၤထီၣ်က့ၤ ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ် လၢပတၢ်ပၢၢ်ဆၢတဘျီအံၤန့ၣ်လီၤ. တၢ်ဃူတၢ်ဖိးဒီးတၢ်သူၣ်ဒူသးဒူအံၤန့ၣ် ကဆှၢပှၤဆူတၢ်မၤနၢၤန့ၣ်လီၤ. ပှၤတကလုာ်လၢအအိၣ်လၢကလုာ်ဂၤအဖီလာ်န့ၣ် ဒိၣ်ထီၣ်ထီထီၣ်ဝဲတသ့လၢၤတက့ၢ်ဘၣ်. ပှၤတကလုာ်လၢတအိၣ်ဒီးတၢ်သဘျ့န့ၣ် မ့ၢ်သံန့ၣ်ကဂ့ၤတက့ၢ်လီၤ. ပမ့ၢ်တလဲၤဒိးလီၤပကိာ်လၢဒုၣ်ဒါအစုပူၤဘၣ်န့ၣ် ပဃၣ်တသ့နီတဘျီဘၣ်. KTLA သုးမုၢ်ဒိၣ်အံၤ ပကအိၣ်ဆၢထၢၣ်တပူၤဃီဒီးထံဖိကီၢ်ဖိ ဒီးကလုာ်ဒူၣ်တဖၣ်လၢအဒုးထီဒါသုးမီၤစိရိၤန့ၣ်လီၤ. ပကမၤသကိးတၢ်ဃူဃူဒူဒူ လၢတၢ်ထံၣ်တမံၤဃီ တုၤလၢပတုၤဆူတၢ်မၤနၢၤတစုန့ၣ်လီၤ. ဆူပတၢ်မၤနၢၤ ကွဲးဒိ ကီၢ်သူလ့ၤသုးမုၢ်ဒိၣ် ဝဲၤဒၢးပာ်ကီၤ ဆဲးလီၤ သုးခိၣ်ကျၢၢ်နၢၤဒါဘိၣ်မြး ကီၢ်သူလ့ၤသုးမုၢ်ဒိၣ်. တၢ်ဘျုး. ကစၢ်ယွၤလၢပာ်မူပှၤ ဒီးဟ့ၣ်ဒုး တၢ်ဘျုးဒိၣ်မးန့ၣ်လီၤ. စံးဘျုးမိၢ်ပၢ်သရၣ်သမါ ကိးဒံနီၢ်ဂၤဒဲးလၢသုဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်ဖးဖျါထီၣ်ဝဲဒၣ် ပကီၢ်ခိၣ်စီၤဘးအူကၠံအလံာ်ဟ့ၣ်ယုၢ်လၢမၤထူရၤ မုၢ်နံၤတနံၤန့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ကီၢ်သူလ့ၤ သုးခိၣ်ကျၢၢ်စိစီၤဘီကၠီၣ်ဟဲ အလံာ်ဟ့ၣ်ယုၢ်ဆူမၤထူရၤမုၢ်နံၤပှဲၤထီၣ် 73 ဝီတဝီ. တနံၤအံၤ လါအီကူး 12 သီ မ့ၢ်ဝဲကညီမၤထူရၤမုၢ်နံၤ ပှဲၤထီၣ်ဝဲ 73 ဝီတဝီလံ. လၢမုၢ်နံၤဒိၣ်မုၢ်နံၤတနံၤအံၤ ယအဲၣ်ဒိးဆၢဂ့ၤဆၢဝါဘၣ် ယပှၤကလုာ်ဒိၣ်စံးပှံၤသီလၢတၢ်လီၢ်ကိးပူၤဒဲး, မ်တၢ်ထံတၢ်တီကစၢ် သုးမုၢ်သံၣ်ဘိကစၢ် တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤကိးဂၤဒဲး, ဃုာ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုာ်အီပှဲၤလၢနီၢ်ခိနီၢ်သး, ဃုာ်ဒီးသးသဟီၣ်တၢ်သူၣ်ဒူသးဒူထူထူတီတီတက့ၢ်. ပပှၤကလုာ်မ့ၢ်ကလုာ်ဖးဒိၣ်တကလုာ်လၢအကြၢးအိၣ်ဒီးအထံအကီၢ်, တၢ်သဘျ့ဘၣ်ဆၣ် ပတၢ်ဆီၣ်တံၢ်မၤနၢၤပှၤလၢကလုာ်ဒိၣ်စိသနူ လၢဖံဖုစိၤလံၤစိၤ လၢပျၢၤလၢတုၤလၢ တၢ်ကမၤလီၤမၢ်က့ၤပပှၤကလုာ်လၢဟီၣ်ခိၣ်ချၢဒီဘ့ၣ် လၢဟီၣ်ခိၣ်ချၢတဘ့ၣ်အံၤ Peoples in maintaining the Karen Revolution. After the Congress, President Saw Ba U Kyi and his friends left Hpapun and journeyed to Kamamo as planned. They planned to cross over Tawna Mountain to Ramati, a place located near the Thai-Burma border. Those who accompanied him included Saw San Kay and five others. Among them also included an Indian by the name Sir William Gordon, who came to meet the president at Hpapun town. Others were Saw Pho Do, Saw Ma Se, and Saw Pho Ra. These three people were his assistants and took care of his security. Among those who came along with him also included Saw Kyaw Kwe, who was the only unlucky person. He accompanied them in order to return to his main battalion based in Tawna Ranges in Lakwe, 20 miles away from the east of Kawkareik, as his friend Saw Pruet took his gun while returning to Hpapun, and he went to get it back there. At that time, since rainy season had already begun, the journey was uneasy. First, the president and his colleagues came to a stop at Luplet, the only town left under Karen National Defense Organization, located 20 miles away from Hpa-an. Then, they continued their journey to Takra and then to Pitaka village. Because of the heavy rain, the fields were all flooded. The last journey he took was from Pitaka village to Tokako village, which was located at the foot of Tawna Mountain. While traveling from Pitaka to Tokako, the villagers arranged elephants to transport them and carry their equipments. However, due to the flood, it was difficult for the elephants to cross through, even though the distance from Pitaka to Tokako is only 12 miles. As Pata River was heavily flooded, it became very difficult for the president and his team to make it through Tokako village. The elephants that transported them were able to cross most of the rivers except Pata River, which is about to reach Tokako village. They didn't dare to cross it because the river was heavily flooded and strong. As the elephants refused to cross the river, the president and his colleagues could not continue their journey, and therefore the rest of the journey was left to Tokako village. Pitaka villagers and elephants no longer took responsibility to take them for the rest of their journey. The villagers of Pitaka noticed that it was a bad omen as the elephants refused to cross the river. Finally, the president and his team reached Tokako village, which is 20 miles away from Kawkareik. They reached Tokako village at midnight on August 11th, and the ဃီ သးခုစံးဘျုးဘၣ်စ့ၢ်ကီး Aurora, Colorado ကညီတဝၢ လၢကွဲမုာ်ဝဲသ့ၣ်တဖၣ် လၢပကဟဲမၤလၤကပီၤ ပှၤဒူပှၤဃိးမၤထူရၤမုၢ်နံၤဃုာ်ဒီးအဝဲသ့ၣ်, ဒီးတဘျီဃီန့ၣ် ဟ့ၣ်ယၤတၢ်ဆၢကတီၢ် လၢယဘၣ်တဲဖျါထီၣ်စ့ၢ်ကီး မၤထူရၤမုၢ်နံၤကဲထီၣ်အဂ့ၢ်န့ၣ်လီၤ. မၤထူရၤမုၢ်နံၤကဲထီၣ်အဂ့ၢ် ဘၣ်တၢ်ကတိၤတ့ၢ်အီၤ လၢသးစၢ်မုၣ်တဂၤအတၢ်ဖးဖျါန့ၣ်ဖးအါလံ. သနာ်က့ဒီး ယကတဲဖျါထီၣ်က့ၤ ဒ်အလီၢ်ဝဲအသိး, ဒ်အလိၣ်ဝဲအသိး, ဒ်တၢ်လၢယအဲၣ်ဒိးတဲအီၤအသိးန့ၣ်လီၤ. တနံၤညါအံၤ မ့ၢ်ဝဲဒၣ် ကညီဒီကလုာ်မၤထူရၤ အမုၢ်နံၤပှဲၤထီၣ်ဝဲဒၣ် 73 ဝီတဝီ, ဒီးတနံၤညါအံၤ ကညီကလုာ်သ့ၣ်တဖၣ် လၢတၢ်လီၢ်ဝဲအံၤ မၤလၤကပီၤဝဲဒၣ် ပှၤဒူပှၤဃိးမၤထူရၤမုၢ်နံၤ အဆိကတၢၢ် ယသးအဲၣ်ဒိး ဆၢဂ့ၤဆၢဝါဘၣ် ယပှၤကလုာ်ပှၤကညီ လၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံချၢကီၢ်ချၢ ထံကိးဘ့ၣ်ကီၢ်ကိးဘ့ၣ် ပှၤကညီခဲလၢာ်ခဲဆ့ ဒ်ပသ့ၣ်ညါတ့ၢ်အသိး မုၢ်နံၤတနံၤအံၤ မ့ၢ်ဝဲဒၣ် မုၢ်နံၤတနံၤလၢ အပှဲၤဒီးတၢ်သူၣ်အုးသးအုး, အပှဲၤဒီးတၢ်သူၣ်တမုာ်သးတမုာ် သနာ်က့ဒီးတဘျီဃီန့ၣ် မ့ၢ်စ့ၢ်ကီးဝဲဒၣ်မုၢ်နံၤတနံၤလၢအပှဲၤဒီး တၢ်ပာ်ကဖၢလၢသး လၢပပှၤကလုာ် ပှၤဒူပှၤဃိးမၤထူရၤ လၢဟ့ၣ်လီၤအသး လုၢ်ထီၣ်သးလၢနၤဒီးယၤပဝဲဒၣ်သ့ၣ်တဖၣ်ပဂီၢ်န့ၣ်လီၤ. အဆိမုၢ်ကိၣ်အသိးန့ၣ် ပှၤမၤ တၢ်ထီဒါဒီးကမျၢၢ်, ဒီးဖဲန့ၣ်န့ၣ် ပှၤလၢအယိးကဒါဘီတဂၤအကျါ လၢမ့ၢ်ဝဲဒၣ်စီၤမီၣ်အဲန့ၣ် လဲၤဟ့ၣ်ဝဲဒၣ်ဒုၣ်ဒါတၢ်ကစီၣ် လၢကီၢ်ခိၣ်စီၤဘးအူကၠံဒီးခိၣ်နၢ်စှၤဂၤ ဟဲတုၤဒီးမံဝဲလၢစံၣ်ဒဲတဖျၢၣ်ပူၤန့ၣ်လီၤ. ဒီးအဝဲဘၣ်လဲၤဝဲဒၣ်လၢကီၢ်ကရ့ၣ်ဒီးတုၤလီၤလၢနဘူ ကီၢ်ဆၣ်န့ၣ် တၢ်ပၢဆှၢဖးယံာ်ညါ ဒီးဖဲန့ၣ်န့ၣ် ဒုၣ်ဒါအခိၣ်လၢအမ့ၢ်ဝဲဒၣ် အူစ့လွ့ၣ် 1988 အဝဲထီၣ်ဘၣ်ဝဲဒၣ် သုးမီၤစိရိၤကိတိာ်ခိၣ်ကျၢၢ်ထဲတနွံအိၣ်ဒီးဘၣ်စံၣ်လီၤဝဲလီၤ. ပှၤဝဲအံၤဒီး အပှၤသ့ၣ်တဖၣ် ဟဲထီၣ် စးထီၣ်လၢနဘူဒီးတုၤထီၣ်ဆူကီၢ်ကရ့ၣ် ထိၣ်ကီၢ်ကိစံၣ်ဒဲန့ၣ် ဘၣ်ဟဲဝဲဒီတနၤကျၢၤညါလီၤ. တုၤဖဲမုၢ်ဝါထီၣ် 5 နၣ်ရံၣ်ဆၢကတီၢ် ကဝီၤဝဲဒၣ် ကီၢ်ခိၣ်စီၤဘးအူကၠံ ဒီးခိၣ်နၢ်စှၤဂၤ ဒီးစးထီၣ်ဃ့ဝဲတၢ်ကလုၢ်လၢကပာ်လီၤတၢ်စုကဝဲၤဒီးဟ့ၣ်ရှူန့ၣ်လီၤ. ဘၣ်ဆၣ်သနာ်က့ဒီး ကီၢ်ခိၣ်စီၤဘးအူကၠံဒီးကရူၢ်ကရၢသ့ၣ်တဖၣ် တဟ့ၣ်အဃၣ်ဘၣ်, ဒီးခီၣ်ဆၢဒုးဆၢဝဲဒၣ် ဒုၣ်ဒါဒူဒူတဲာ်တဲာ် တုၤလၢလီၢ်ခံကတၢၢ် ဟ့ၣ်လီၤကွံာ်သးသမူလၢအထံကီၢ် အပှၤကလုာ် တၢ်ခွဲးတၢ်ယာ်တၢ်ထဲသိးတုၤသိးအဂီၢ်န့ၣ်လီၤ. အဃိန့ၣ်ဒီး ကီၢ်ခိၣ်စီၤဘးအူကၠံပာ်လီၤတဲာ်ဝဲဒၣ်တၢ်ကတိၤ ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, တၢ်ပာ်လီၤစုကဝဲၤ ပထံၣ်လၢပကီၢ်ခိၣ်စီၤဘးအူကၠံဒီးကရူၢ်ကရၢသ့ၣ်တဖၣ် တပာ်လီၤစုကဝဲၤလၢဒုၣ်ဒါအမဲာ်ညါဘၣ်.